တနံၤညါအံၤ အဝဲဒၣ် ပဒီပုၢ်ဒီဝဲၢ် အဝဲဒၣ် ဒီပုၢ်ဝဲၢ်ခွါတဂၤအိၣ်လၢ ကီၢ် Canada ဟဲက့ၤအိၣ်သကိးပှၤ ဘၣ်ဒီးသရၣ်ဖိလါ တၢ်တဂၤအံၤဘၣ်ဒီး Sophie ကဲ တၢ်တူၢ်လိာ် တၢ်အီၣ်တၢ်အီ okay တၢ်ဘူၣ်တၢ်ဘါ ပဃ့ဘါထုကဖၣ်, ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နပၢနဆှၢပှၤလၢပတၢ်လဲၤကျဲအပူၤဒီးပဟဲက့ၤပှဲၤလၢယွၤအဘျုးအဖှိၣ်အဃိဒီးစံးဘျုးယွၤလီၤ. ဒီးတကတီၢ်ဃီ ပဟဲက့ၤဒီးပထံၣ်လိာ်သးဒီးပကၠီသရၣ်ဒဲနံၤဧၢ, အဝဲနီၢ်ကစၢ်ဒၣ်ဝဲဒိၣ်နီၢ်ခိၣ်ဆၢပှၤလၢဟံၣ်လၢဃီလၢတၢ်အီၣ်တၢ်အီ မ့ၢ်တၢ်လၢတၢ်ပှဲၤဒိၣ်မးလၢပဂီၢ်လီၤ. ကစၢ်ယွၤကဆိၣ်ဂ့ၤက့ၤသုဖိလၢကတဲာ်ကတီၤတၢ်အီ, ကသ့ဘၣ်ဘျုးဘၣ်ဆိၣ်ဂ့ၤလၢယွၤ, ဒီးပဝဲလၢပဟံးန့ၢ်အီၣ်အီ ပကသ့မူမၤလၤကပီၤယွၤ, ဆိၣ်ဂ့ၤသုဖိကတဲာ်ကတီၤတၢ်အီ, ကသ့ဘၣ်ဘျုးဘၣ်ဆိၣ်ဂ့ၤလၢယွၤအသးတဖၣ်အစၢ်ကတၢၢ် ပဃ့ဒီးပဒိၣ်အါလီၤက့ၤဟံၣ်ဖိဃီဖိတဒူၣ်အံၤ, ဒီးပဝဲယွၤအပှၤကလုာ်လၢဟံးန့ၢ်အီၣ်အီသ့ၣ်တဖၣ် ကသ့မူမၤလၤကပီၤယွၤကသ့အီၤ ခီဖျိလၢဖိခွါစီၤယ့ၣ်ၡူးခရံာ်မ့ၢ်တၢ်ဒိၣ်ကစၢ်သ့အပှၤကလုာ် အၤမ့ၣ်. ကဲ, အီၣ်လီၤ, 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 အီၣ်လီၤ. တခီညါအံၤန့ၣ် ပဟဲက့ၤအီၣ်မ့ၤဒီး ပကၠီသရၣ်ဒဲနီၤ, မ့ၢ်ဝံၤဒိၣ်မးနီၤ, အဝဲနီၢ်ကစၢ်ဒၣ်ဝဲတူၢ်လိာ်ခီၣ်ဆၢပှၤလၢတၢ်အီၣ်, မ့ၢ်ဒီး လၢမၤကယနၢ်ဟူလၢပှၤတဲနၤလၢအလီၤဘျ့ဂၤဒီး တဲဒၣ်, တဲဒၣ်ခါ ယဟးဒ့ခံလၢညီက့ၤက့ၤဝဲဒၣ်, ဒီးယကု ယဟဲကွၢ်ဒီးဘီတလုာ်ကု, ကိးညါတလီၤဘျ့ယဘၣ်ကွၢ်, ကိးညါတလီၤဘျ့ဘၣ်, မ့ၢ်လီၤဘျ့တကမၣ်လၢကၠီ, အဝဲပှၤကညီတဲဝဲခွံတလၣ်ခွံတလၣ်ဒီး, ဒီးယဲဒၣ် အန့ၣ်ပသ့ၣ်ညါလၢပဒီပုၢ်ဝဲၢ်ဒ် မ့ၢ်ဟဲက့ၤလီၤလၢမၤစးကဲဒ် အဲၣ်ဒိးထံၣ်ဝဲဒၣ် ပကၠီသရၣ်ဒဲနံၤလီၤ, မ့ၢ်လဲၣ်, အဝဲပှၤဂၤဒ် အဆါအီၣ်ဝဲဒၣ်ဃီဖိထံမး, ကျါဒၣ် ယတဆါနီတခီဘၣ်, အဃိဒၣ်ယတဲလီၤလၢတၢ်ကစီၣ်တၢ်လီၤ, ဆါအီၣ်ဃီဖိထံအဃိန့ၣ်လဲၣ်, ပှၤ Canada ဂ့ၤ အမဲရကၤဂ့ၤ အီစထြ့လယါ က့ၤန့ၣ်တၢ်မူဟဲက့ၤအီၣ် ဃီဖိထံဂီၤဂၤက့ၤလီၤ, အကွၢ် coffee ဒီးန့ၣ် အိၣ်ပှၤကဲဒၣ်ဝဲဒီး ပှၤလီၤအီၣ်မ့ၢ်ခံဂၤယဲဒီး, ယသရၣ်ဂၤတဲဒၣ်, မ့ၢ်က့ၤတုၤလၢယကၠီသရၣ်ဒဲအအိၣ်ဒီး ဘၣ်မၤ coffee ပှၤယဲ, ဟဲက့ၤတဲဃာ်လၢကီၢ်အိၣ်လၢ coffee ခါ ပှၤတဆါဝဲဒၣ်လီၤ ပှၤပံးဝဲဒၣ်လံ, ပဒိၣ်ပံးအတၢ်လံ, အဝဲကၠီညါဝဲဒၣ်တလၢလၢကဲဆီၣ်ကဲဒိၣ်မး ပှၤပဒိၣ်တစဲးနီတက့ၢ်ဘၣ်, တဲဝဲန coffee ဒီးကဟးနၢညီလၢတၢ်ဆးခံဆးကျါဒၣ်ကၠါဒ် ပှၤပဒိၣ်တအဲၣ်ဘၣ်ဃး, ပှၤပံးဂၤလၢကၠီ, မ့မ့ၢ်ပညၣ်ကိၣ်တခါတအိၣ်တခွးအံၤလီၤ, တၢ်မ့ၢ်ဂီၤ ယပုၢ်ဖီဝဲဒၣ်, အဝဲအဖီဝဲဒၣ်တဂၤဂီၢ်ယၤန့ၣ်မး, တၢ်ဃးတၢ်သူထံ ဝံၤဘျီတၢ်တခါအံၤ ဘျးခီၣ်ဒ့, ဘျးခီၣ်ဒ့မ့ၢ်နၢ်ဟူဘၣ်ယၤ ပှၤဃးအီၣ်ဝဲဒၣ်, ဆံၣ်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 ဖိ, အဝဲအိၣ်ဒီးအမုၢ်မး, တၢ်ခါဆီဒံၣ်ကၠီ ဆူလီၤဒီးခိၣ်သွံဒီး တၢ်ညၣ်အုၣ်ထံ သရၣ်မုၣ်လါစ့ဖိညၣ်အုၣ်, သုဝဲမ့ၢ်ဝံၤဒီးပသးခုလီၤ, သးခုလၢတူၢ်လိာ်ဘၣ်သု, သးခုလၢဟဲက့ၤအိၣ်သကိးဘၣ်လိာ်သး, မ့ၢ်ဘၣ်လၢယချုးဒီးယအိၣ်ခိးသုသ့, မ့ၢ်ဘၣ်လၢယတအိၣ်ဘၣ် အါတက့ၢ်ဘၣ်ဘျီယလဲၤတၢ်က့ၤတၢ်က့ၤ, မ့ၢ်လဲၤတၢ်က့ၤတၢ်ဒီးပတထံၣ်လိာ်သးဘၣ်, okay, အဝဲပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်, လၢတံၤဖိသကိးဖိဟဲက့ၤအိၣ်လိာ်သး ပှၤကညီကဒဲကဒဲ, ပထံၣ်လိာ်ဘၣ်ပသးလၢတၢ်ကစီၣ်ပူၤလီၤနီၤ, မ့ၢ်တခီညါဒီးထံၣ်လိာ်ဘၣ်သးလၢကစၢ်လံ, ယဲယမၤဖျါယမဲာ်သၣ်တဘူၣ်ဘၣ်တၢ်နံၤညါ ယအီၣ်တဘျုးထးခိၣ်ဂီၤဆှၢအံၤကလး, okay, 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 ထဲအံၤလီၤ ထဲအံၤလီၤ တၢ်ဘျုး တၢ်ဘျုး.